နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂိၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ဒီးတၢ်ကစီၣ်ဒုးမ့ၢ်က့ၤ နာ်က့ခီဒီး မ့ၢ်ဝဲဖိသၣ်မုၣ်ခံဂၤအဂ့ၢ်လၢ สำนักข่าวไทย ခိးပာ်လီၤဝဲဒၣ်လၢမဟါလံနီၤ, တတဲလီၤဘၣ်ဘၣ်, ကတဲမးလၢ အခးမုၣ်ခံဂၤ အခးမုၣ်ဖိခံဂၤ အတၢ်အိၣ်မူဒီးအတၢ်တူၢ်ဘၣ် ဆဲးခိးပာ်လီၤဝဲဒၣ်တၢ်ကစီၣ် Trust Border News ပာ်လီၤဝဲဒၣ်နီၤ တၢ်ပိာ်မုၣ်ခံဂၤကွဲးဝဲဒၣ်အဂ့ၢ်ဖုၣ်ဖုၣ်, ယဆိကမိၣ် တၢ်န့ၣ် ကဘၣ်လၢမဲၢ်ဟီၣ်စီၤတကပၤနာ်က့ တကွဲးလီၤဝဲတၢ်လီၢ်တၢ်ကျဲမံၤဘၣ်, ကွဲးဝဲဒၣ် น้ำฝนและดวงตา ယုၢ်ဝဲဒၣ်အမံၤညီညီဖိနီၢ်ကီၢ်အကစၢ်မံၤအိၣ်မး ယုၢ်ဝဲဒၣ်လၢကၠီၣ်တဲၣ်ကျိာ်နီၤ, น้ำฝน ဒီး ดวงตา န့ၣ် တဲဝဲဒၣ်နီၤ, မ့ၢ်ဝဲအါခး မုၣ်ဖိခံဂၤလၢအနံၣ် 14 နံၣ်တဂၤ 15 နံၣ်တဂၤ တဲဝဲဒၣ်နီၤ, အဝဲမ့ၢ်ဒီပုၢ်ဝဲၢ်လီၤ, အဝဲဒၣ်မၤဝဲတၢ်လၢဆဲး တၢ်အီၣ်ဆဲးဖိ ဆံးဆံးဖိတဖျၢၣ်နီၤ လၢ ภาคเหนือ တကပၤအံၤ ကဘၣ်မ့ၢ်ဝဲဒၣ် လၢမဲၢ်ဟီၣ်စီၤလၢ เชียงใหม่ တကပၤန့ၣ်လီၤ. နာ်က့ပှၤတပာ်ဖျါဘၣ်နီၤ. တၢ်မၤလၢအမၤဝဲဒၣ်န့ၣ် မ့ၢ်ဝဲဒၣ်တၢ်သ့ဃၢၤလီခီဒီးဆှၢတၢ်အီၣ် ဖဲပှၤတ့ဝဲဝံၤဒီး လဲၤဆှၢန့ၢ်ပှၤတမှံၤ လဲၤဟဲမၢလီၤအီၣ်တၢ် ဒီးမၤတၢ်ကလုာ်ကလုာ်လီၤ. အဝဲဒၣ်အမဲာ်ချံအတၢ်ကွၢ်န့ၣ် တကွၢ်တၢ်လဲၤထီၣ်လဲၤထီဒီးဟီၣ်ခိၣ်တဘ့ၣ်အခံခါဆၢကတီၢ် ဒ်သိးလၢပှၤသးစၢ်လၢကါဃၢၤလၢအကအဲၣ်ဒိးထံၣ်အဲၣ်ဒိးလဲၤအဲၣ်ဒိးပလၢၢ်တမ့ၢ်ဘၣ် တဲဝဲဒၣ်နီၤ. ဘၣ်ဆၣ်သနာ်က့အမဲာ်ချံအတၢ်ကွၢ်ဒီးအတၢ်ပာ်သး ပှၤကွဲးတၢ်တဂၤစံးဝဲဒၣ်လၢ အိၣ်မးဆှိၣ်ကျ့ကလာ် ပှ့ၤကျံကလာ် ကျီၣ်ကျဲဃုဝဲဒီးတၢ်ပျံၤတၢ်ဖုးတၢ်ဘၣ်ယိၣ် လၢအမဲာ်အတၢ်ကွၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ် ခံဂၤလၢာ်န့ၣ် ဟဲခီဃီၤဝဲလၢကီၢ်ကၠီၣ်တဲၣ်တကပၤ ဖဲလၢမဟိတနံၣ် လါအ့ဖြ့ၣ် မဟိတနံၣ် အိၣ်ဝဲဒၣ်လၢကီၢ်ပယီၤတကပၤ တၢ်လီၢ်တၢ်ကျဲလၢအအိၣ်ဝဲဒၣ်န့ၣ် မ့ၢ်ဝဲဒၣ်ဝၣ် ဝၣ်အသုးအတၢ်ပၢတၢ်ပြးအလီၢ် မ့မ့ၢ်ဝၣ်အသုးဒုး မ့တမ့ၢ်မဲၢ်ဟီၣ်စီၤဘၣ် เชียงใหม่ လီၤ ဒီပုၢ်ဝဲၢ်နီၤ. တဲဝဲဒၣ်တၢ်လၢအဝဲ ဘၣ်မတၤဒုးလဲၣ် ဘၣ်ဟဲဃီၤလဲၣ်န့ၣ် တၢ်ကီတၢ်ခဲအိၣ်နးဒိၣ်မးန့ၣ်လီၤ. တဲဝဲဒၣ် တကြၢးလၢဖိသၣ်မုၣ်ခံဂၤ ကဘၣ်သဂၢၢ်ဝဲဒၣ်ဘၣ်နီၤ တဲဝဲဒၣ်နီၤ. ဒီးနံၣ်လၢအပူၤကွံာ်န့ၣ် အဝဲကၠီဒီးအဝဲနီၤန့ၣ် ဝၣ်ဂီၤဖီၣ်ဆူၣ်အီၤလၢအဝဲကလဲၤဘၣ်လဲၤကဲသုး ဒီးပှၤလုၢ်အီၣ်က့ၤအီၤတအိၣ်လၢၤဘၣ်. ပတဲမၤဒ်န့ၣ် အဝဲဒၣ်မ့ၢ်ဒိၣ်ထီၣ်ကဒီးဒီး ပှၤကဖီၣ်ဒီးလဲၤကဲသုး နကွၢ်တၢ်လၢဝၣ်န့ၣ် အသုးမုၢ်ဒိၣ်န့ၣ် ပျးလီၤဝဲဒ်သိးတရူးအသုးမုၢ်န့ၣ် အဲၣ်ဒိးတိာ်ဝဲဒၣ်တရူး အသုးမုၢ်ဒိၣ်. အဃိသတးန့ၣ် ဖိသၣ်မုၣ်ဧါ ပှၤလၢအနံၣ်ပှဲၤထီၣ် 17 18 ဒိၣ်တပူၤနီတဂၤဘၣ် ဘၣ်လဲၤကဲသုး တၢ်ဖီၣ်ဆူၣ်သုးမး ပကတဲမၤဒ်န့ၣ်နီၤ. အဃိသတးန့ၣ် အဖါတံၢ်ကီၢ်ကွၢ်အီၤသးကညီၤအီၤနီၤ တဲဝဲဒၣ်ဒီးဟဲဆှၢဃီၤဝဲဒၣ် ဆဲးကျိးန့ၢ်ဝဲဒၣ် လၢတၢ်အီၣ်ဆဲတဖျၢၣ်နီၤ ဒီးစံးဝဲဒၣ် အဟံၣ်ဖိဃီဖိအမိၢ်ဒီးအပၢ်အိၣ်လၢခံ ဘၣ်ဆၣ်သနာ်က့န့ၣ် ကဘၣ်လီၤဝဲတၢ်ခိတၢ်သွဲကိးလါဒဲး ကဘၣ်လီၤန့ၢ်ဝဲဝၣ်အသုးအတၢ်ခိတၢ်သွဲန့ၣ်လီၤ. တၢ်နါတချုးယံၤနီၤ ဆှၢလီၤဖိလဲၤကဲသုးခံဂၤလံန့ၣ် ဘၣ်လီၤတၢ်ခိတၢ်သွဲကိးလါဒံး ကိးလါဒဲး. အဝဲန့ၣ်တလိၣ်လၢနဖံးအီၣ်မၤအီၣ်နဆါတၢ်ဘၣ်. မ့မ့ၢ်ယိၤကီၢ်န့ၣ် နမ့ၢ်ဘၣ်လီၤတၢ်ခိတၢ်သွဲ ကဘၣ်မ့ၢ်လၢနဆါတၢ် နမၤအီၣ်စံးဝဲယဲအကျိၤ အဝဲန့ၣ်တမ့ၢ်ဘၣ်. ပှၤသဝီဖိကိးဒူၣ်ဒဲးကိးဒၢးဒဲး ဘၣ်ဟ့ၣ်တၢ်ခိတၢ်သွဲ ပကတဲမး တၢ်တမ့ၢ်လၢထံကီၢ်ဘၣ်မ့ၢ်ဒီး ကလုာ်ဒူၣ်ဖီၣ်စုကဝဲၤ အမၤဝဲကန့ၣ်လီၤ. ကိးတီၤဒဲးလီၤ တမ့ၢ်ထဲဝၣ်ဘၣ်မး ပကတဲမးဒ်န့ၣ် ဒီး ပှၤဟဲခွဲနၤလၢသုးန့ၣ် နကအဲၣ်ထီၣ်နထးခိၣ်န့ၣ် တဲဝဲဒၣ် တဘူၣ်နီတထံၣ်ဘၣ်လၢယကဲတမုာ်ဘၣ် ယတအဲၣ်ဒိးလဲၤဘၣ်. အဝဲန့ၣ်ဘၣ်လဲၤမုာ်ကဆူနီၤ. အဃိသတးန့ၣ် တၢ်ကီတၢ်ခဲလၢဖိသၣ်မုၣ်ခံဂၤကဘၣ်တူၢ်ဒီးဝဲဒၣ် 14 နံၣ်တဂၤ 15 နံၣ်တဂၤ ဆူအမဲာ်ညါန့ၣ် ကဒ်သိးဝဲအဝဲနီၤဒီးအဝဲကၠီန့ၣ်လီၤ. တမ့ၢ်ဟံးဝဲတဒၢးတဂၤဒ်သိးကီၢ်သူလ့ၤဘၣ်. KNU ဟံးဝဲတဒၢးတဂၤလီၤ. အဝဲတမ့ၢ်ဘၣ်. ဒ်အါဒ်ဂ့ၤလီၤ ပှၤတဒူၣ်န့ၣ်နီၤ. ဒီးအဝဲခံဂၤလၢာ် ဒီပုၢ်ဝဲၢ်ခံဂၤလၢာ်န့ၣ် တဲဝဲဒၣ်တသ့ၣ်ညါဘၣ် ကျဲကတၢၢ်လၢပကလဲၤပၢၤဖီတၢၣ်န့ၣ် တယာ်ဝဲဒၣ်တဘၣ်ဘၣ်. ဖျါမးကဒုကဒုလီၤ တဲဝဲဒၣ်နီၤ. ဘၣ်ဆၣ်သနာ်က့ သ့ၣ်ညါဝဲဒၣ်လၢတၢ်လီၢ်လၢ ကၠီၣ်တဲၣ်ကဝဲ ပျီၣ်ဖဲ တလီၤပျံၤလီၤဖုးလၢအဝဲသ့ၣ်ဂီၢ်ဘၣ်. တၢ်လီၤပျံၤလီၤဖုးန့ၣ် အိၣ်ဝဲဒၣ်လၢပၢၤကီၢ်ယိၤ ပၢၤကီၢ်ဖီၣ်အီၤ ကိးညါနီၣ်မ့ၢ်ဒံး တၢ်ဖီၣ်ဆူၣ်အီၤလၢကလဲၤကဲသုးဒံး တဲဝဲဒၣ်ဒ်န့ၣ်. ယိၤပၢၤကီၢ်မ့ၢ်ဖီၣ်ဖီၣ်ဒၣ်ဝဲ ကိးညါနီၣ်ဒံး ပှၤခွဲးဆူၣ်ပှၤလၢသုးဒ်န့ၣ်လီၤ. ကၠီၣ်တဲၣ်တဲဝဲ โดนตำรวจจับดีกว่าโดนทหารจับ အခီပညီသုးမ့ၢ်ဖီၣ်ဘျီဒီး ဘၣ်လဲၤကဲသုး. အဃိသတးန့ၣ် အဝဲသ့ၣ်အတၢ်အိၣ်မူခံဂၤအံၤ ဘၣ်တၢ်ပာ်ဖျါထီၣ်အီၤလၢပှၤကွဲးတၢ်တဂၤလၢအမံၤဒ်လဲၣ်န့ၣ် ပှၤကွဲးတၢ်တဂၤ ကံတံထါ စ့နၤ ပှၤကွဲးတၢ်တဂၤအမံၤ ဘၣ်ဒီးကလဲၤအီၣ်တၢ်ဖဲန့ၣ်ဒီး ကပလၢၢ်ဘၣ်ဝဲ ကမ့ၢ်ပှၤကွဲးလံာ်တဂၤ ကွဲးလီၤဝဲဒၣ်ဒီး ပာ်လီၤဝဲဒၣ်လၢ สำนักข่าวชายขอบ မ့ၢ်နီၤ. အဃိန့ၣ် ခါခါအံၤန့ၣ် တဲဝဲဒၣ် ကၠိပံာ်အဆၢကတီၢ် ဒီးမ့မ့ၢ်လၢအနီၢ်န့ၣ် ကဘၣ်ကွၢ်ထွဲဝဲဒၣ်အဒီပုၢ်ဝဲၢ်ခွံဂၤလၢဒၢးတဖျၢၣ်အပူၤန့ၣ်လီၤ. ကဘၣ်ဝံဘၣ်ယိးဝဲဒၣ် အဃိသတးန့ၣ် ဝံယိးဝဲတသ့တဘၣ်တကဲတကီလၢၤဘၣ်အဃိ ဆၢတဲာ်လီၤဝဲအသးလၢ အနီၢ်န့ၣ် ဒီးအဖါတံၢ်န့ၣ် ဆှၢဃီၤဝဲအစုယိၤကီၢ် လၢဆဲဖိတဖျၢၣ် တၢ်အီၣ်ဆဲဖိတဖျၢၣ်, ဒီးဂ့ၤန့ၢ်အန့ၣ်န့ၣ် အိၣ်ဝဲဒၣ်ဒီးအလီၢ်မံအလီၢ်ဂဲၤ, ဒီးအီၣ်ဘၣ်ဝဲဒၣ်တၢ်အီၣ် တနံၤသၢဘျီ, ဒီးန့ၢ်ဝဲဒၣ်တၢ်ဘူးတၢ်လဲန့ၣ် တနံၤတပီၤ တဲဝဲဒၣ် ဒီးကိးညါဝဲဒ်န့ၣ်. အဃိသတးန့ၣ် မ့ၢ် ပၢၤကီၢ်မ့ၢ်ဖီၣ်နာ်က့ တပျံၤဘၣ်န့ၣ် ကနၣ်တဲဝဲဒၣ်နီၤ. တၢ်ကီတၢ်ခဲကဲ တမ့ၢ်ထဲအါခးမုၣ်ဖိခံဂၤအတၢ်အိၣ်မူဘၣ်, ပှၤအါဂၤဘၣ်သဂၢၢ်ဝဲဒၣ် လၢထံဆၢကီၢ်ဆၢအတၢ်ကီတၢ်ခဲန့ၣ်လီၤ. ဒီးတဲဝဲဒၣ် အိၣ်ဒီးတၢ်မုၢ်လၢ်တီၢ်ပာ်စ့ၢ်ကီးလၢမုၢ်တနံၤန့ၣ် အဝဲဒၣ်က မ့ၢ်ဝဲဒၣ်ပှၤလၢ အဒိးန့ၢ်စ့ၢ်ကီး สถานะ ပကတဲမးနီၤ ဟဲအိၣ်မ့ၢ်ယံာ်ဘျီဒီး အမ့ၢ်န့ၢ်ဝဲ หมายเลขศูนย์ နီၤ ဝးလိတဖျၢၣ်ဒီး ကကိးညါဝဲတၢ်ကဆူးနီၣ်ကွဲးနီၣ်မံၤ ခါအံၤတၢ်တအိၣ်နီတမံၤဘၣ်. မုၢ်မဆါတနံၤညါအံၤ တနံၤဒီးတနံၤန့ၣ် တၢ်လၢအမၤဝဲန့ၣ် ဂဲၤဆၢထၢၣ်ဂီၤနီၢ်ကု ဒီးကတဲာ်ကတီၤ ကၠီၣ်တဲၣ်သူတၢ်ကတိၤ วัตถุดิบ နီၤ တၢ်ပီးတၢ်လီ ပသၢသူၣ်ပသၢသး မူကံသးတၢ်ဒိးတၢ်လၣ်တၢ်ညၣ် ဆီလီၤပာ်လၢအလီၢ်လီၢ် ဒ်သိးလၢပှၤမ့ၢ်ဟဲမၢလီၤအီၣ်ဒီး ကိးပှၤတ့အီၣ်တၢ်တဂၤဒီး ထုးထီၣ်ဝဲကဘၣ်ဝဲဒၣ်န့ၣ်လီၤ. ဆၢကတီၢ်ခါအံၤန့ၣ် အတၢ်အိၣ်မူခီဃီၤဝဲလၢသးစၢ်ဆၢကတီၢ်ဒီး တၢ်ထိၣ်ဟူးထိၣ်ဂဲၤအသးလၢမဲာ်ချံဒီး ပကတဲဒ်လဲၣ် မဲာ်ချံသးအိၣ်ဖိသၣ်ခွါလံက့ဧါ တဲဝဲဒၣ်နီၤ လါလါ တဲဝဲဒၣ်နီၤ ဆၢကတီၢ်ဘၣ်ဝဲလံဘၣ်ဆၣ်သနာ်က့နီၤ အဝဲဒၣ် အခီၣ်ထံးဒုးတမ့ၢ်လၢကတနၢ်ဟူဝဲပသံးဘၣ်. ဒီးဘၣ်ဆၣ်သနာ်က့ တၢ်ကွဲးစံးဝဲဒၣ်ဒ်အံၤ, တုၤမ့ၢ်အဒိၣ်ထီၣ်န့ၣ် န့ဆၢၣ်လၢအကိပူၤမ့ၢ်ဂ့ၤ, န့ဆၢၣ်တၢ်ဘၣ်တ့သ့ၣ်တဖၣ် သူၣ်ထီၣ်အတၢ်ဒိၣ်ထီၣ်တစဲးတစဲး, ဒီးစးထီၣ်နံၤကမှံဘၣ်ပှၤအကါဃၢၤလံ တဲဝဲဒၣ်နီၤ. အဝဲဒၣ်တၢ်ပှၤကွဲးတၢ်တဂၤအံၤ လီၤတံၢ်လီၤဆဲးနၤ ဒီးတဲဝဲဒၣ်တၢ်အိၣ်သးဒ်အံၤ သးစၢ်ဒီးဖိသၣ်လၢ အဟဲဃ့မှံဟးဖျိးလၢကီၢ်ကၠီၣ်တဲၣ်ပူၤအံၤ တဲဝဲဒၣ် အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. လၢပှၤမၢဆူၣ်မၢကၠီၤဒီးအိၣ်, လၢကစၢ်အဲၣ်ဒိးဟဲဃ့ပူၤဖျဲးသးဒီးအိၣ်, လၢတၢ်ကလံၤန့ၢ်လွဲန့ၢ်တၢ်ကွဲန့ၢ်လွဲန့ၢ်အပူၤဒီးအိၣ်, လၢတၢ်ဃုတၢ်ဘျုးတၢ်ဖှိၣ်လၢအဝဲသ့ၣ်ဖီခိၣ်ဒီးအိၣ်, ဟဲထံဆၢကီၢ်ဆၢ လၢကလံၤထံးတကပၤအံၤ တဲဝဲဒၣ်နီၤ, အိၣ်ဝဲဒၣ်ဒီးဖိသၣ်သ့ၣ်တဖၣ်လၢကလုာ်ဒူၣ်သ့ၣ်တဖၣ် လၢအိၣ်လၢကစၢၢ်ခိၣ်ကလိကျါဟဲနုာ်ဃီၤဝဲဒၣ် ဒ်သိးကဃ့ပူၤဖျဲးအသးန့ၣ်လီၤ. လၢတၢ်ကဂ့ၤကလုာ်ကလုာ်နီၤ, တနီၤနီၤတဲကၠီၣ်တဲၣ်ကျီဘၣ် နာ်က့တလီၤဘၣ်, တနီၤနီၤတနၢ်ပၢၢ်ဒီးတဲတဘၣ်ဘၣ်. မံၤလၤ တၢ်ဆူးနီၣ်ကွဲးနီၣ်တအိၣ်စၢၢ်လိာ်နီတမံၤဘၣ်နီၤ တဲဝဲဒၣ်နီၤ. ဒီး တဲဝဲဒၣ်တၢ်လၢ နၢ်ဖိဒီးဒွဲတၢ်ခံဂၤအံၤ ဘၣ်ဟးဖးဒီးအမိၢ်အပၢ်န့ၣ် တမ့ၢ်လၢအမိၢ်အပၢ်တသးသယုၢ်အီၤဘၣ်, တမ့ၢ်လၢအမိၢ်အပၢ်အဲၣ်ဘၣ်အီၤဘၣ်, တမ့ၢ်ဘၣ်နီၤ တဲဝဲဒၣ်နီၤ. ဘၣ်မတၤဒ်လဲၣ် ခီဖျိလၢတၢ်အဲၣ်ဒိၣ်အဃိ ဘၣ်ယိၣ်ဝဲဒၣ်လၢအဖိမုၣ်ခံဂၤအဂီၢ် လၢတၢ်လီၤပျံၤလီၤဖုးကကဲထီၣ်သး ပှၤကဟဲခွဲဆူၣ်အီၤလၢသံၣ်လၢသုး အဃိသတးန့ၣ်နီၤ အဝဲပာ်ဝဲဒၣ်ဆဲးကျိးန့ၢ်ဝဲဒီး ဆဲဖိတဲနဲတဖျၢၣ်ဖဲထံဆၢကီၢ်ဆၢန့ၣ်လီၤ. တၢ်ဂ့ၢ်တၢ်ကျိၤဝဲအံၤ ပကကွၢ်မး ပှၤကွဲးတၢ်ပာ်ဖျါထီၣ်ဝဲကမ့ၢ်တၢ်ယိယိဖိလီၤ. ကမ့ၢ်ဝဲပှၤတၢ်အိၣ်မူ ဒ်သိးလၢပထံၣ်ဘၣ်အီၤအသိးလီၤ. စံးဝဲဒၣ်ဒ်န့ၣ် ဘၣ်ဆၣ်သနာ်က့နီၤ တဲဝဲဒၣ်နီၤ တၢ်လၢအတနီၢ်မၢဘၣ် တၢ်လၢအတယိယိဘၣ်န့ၣ် အိၣ်ထီၣ်ဝဲဒၣ် မ့ၢ်ဝဲဒၣ်တၢ်ခွဲးတၢ်ယာ် အခီၣ်ထံးခီၣ်ဘိ လၢပကွၢ်အီၤတဖျါဘၣ်. အမံၤအသၣ်တဘၣ်တၢ်ဆူးနီၣ်ကွဲးနီၣ်အီၤလၢ ပယီၤအလံာ်ပူၤဘၣ်, အကမ့ၢ်ထံဖိကီၢ်ဖိဘၣ် လၢကီၢ်ကၠီၣ်တဲၣ်ဒီး တမ့ၢ်က့ဘၣ်, ပှၤကိးဝဲဒၣ် คนไร้สัญชาติ နီၤ. ဒီးမဲၢ်ခါနီၤ ဆဲးကစၢ်လၢ အဝဲဒၣ်အံးထွဲကွၢ်ထွဲပှၤဖိသၣ်ကဲအံၤန့ၣ် တဲဝဲဒၣ်နီၤ ဒီဒူၣ်ဖဲထံဆၢကီၢ်ဆၢန့ၣ် ကွၢ်ထွဲဝဲဒီး ဆှၢဝဲဒၣ်လၢကၠိတုၤလၢအဖျိထီၣ်တစုစ့ၢ်ကီးဖဲဖးသ့ကွဲးသ့ လိၣ်က့ၤလၢအကစၢ်ကတၢၢ်ဆၢတဲာ်န့ၣ်လီၤ. ဒီးတနီၤနီၤ ကွၢ်ထွဲဝဲဒီးအဟံၣ်ဖိဃီဖိစ့ၢ်ကီး အဝဲဒၣ်အံၤမ့ၢ်တၢ်လၢအဂ့ၤလီၤ. ပှၤသူၣ်ဂ့ၤသးဝါမ့ၢ်အိၣ်ကဲကိညါ ဒီးတၢ်အိၣ်သးဝဲအံၤန့ၣ် ပာ်ဖျါထီၣ်န့ၢ်ပှၤလၢစိစၢၤဆံးဆံးဖိလၢထံဆၢကီၢ်ဆၢ လၢ အဝဲဒၣ် လိၣ်ဘၣ် လိၣ်ဘၣ် ဒီးအဲၣ်ဒိးပာ်ဖျါထီၣ်အသး ဒီးလိၣ်ဘၣ်စ့ၢ်ကီးတၢ်ခွဲးတၢ်ယာ်ဒ်သိးစိစၢၤ လၢခိပူၤဝ့ၢ်ပူၤအဒိၣ်အမုၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်နီၤ ဒီးတၢ်ဂ့ၢ်ကါအံၤအဃိန့ၣ် ပာ်ဖျါထီၣ်န့ၢ်မးပှၤလၢပဒိၣ် အိၣ်ဒီးကျဲဟးထီၣ်လၢ အက့ၢ်ဂီၤ တၢ်ကီတၢ်ခဲအက့ၢ်ဂီၤသ့ၣ်တဖၣ်အဖီခိၣ် ဘၣ်ဃးလၢဖိဒံဖိသၣ်ဒီးသးစၢ်သ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. ပဒိၣ်အိၣ်ဒီးတၢ်ခွဲးတၢ်ယာ် ဒီးပမ့ၢ်ကွၢ်ကဒီးလၢအဝဲတကပၤန့ၣ် ပာ်ဖျါထီၣ်န့ၢ်ပှၤလၢပဒိၣ် တအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဂ့ၢ်တခါအံၤအဖီခိၣ်နီတမံၤဘၣ်နီၤ. အဃိသတးန့ၣ် ကီၢ်ကၠီၣ်တဲၣ် ကကိးသတြီနာ်က့ တဲနာ်က့ ဖိသၣ်ဒီးသးစၢ်သ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢကမၤလိလံာ် ဒ်သိးပှၤအကါဃၢၤသ့ၣ်တဖၣ် ပဟံးဒီးပကွဲးပဆဲးလီၤပမံၤလၢတၢ်အၢၣ်လီၤအပူၤလၢ ကီၢ်စၢဖှိၣ်ကရၢန့ၣ်လီၤ. ဘၣ်ဆၣ်သနာ်က့ တၢ်အနီၢ်ကီၢ်တခီန့ၣ် တမ့ၢ်ဒ်န့ၣ်ဘၣ် တၢ်ကွဲးစံးဝဲဒၣ်နီၤ. ပှၤအိၣ်ကဒီးတဖုတကရူၢ်တကရၢလၢအဲၣ်ဒိးယီၢ်တံၢ် ဒီးမၤဟးဂီၤကွံာ်ပှၤတဖုအံၤအတၢ်ခွဲးတၢ်ယာ်န့ၣ်လီၤ. ထံကီၢ်အတၢ်ဘျၢအိၣ်ဖဲလဲၣ်, မတၤတဂၤကဆၢထၢၣ် ဒီးသူဝဲဒၣ်ကဟုကယာ်က့ၤပှၤတဖုအံၤလၢအလိၣ်တၢ်မၤစၢၤန့ၣ်လဲၣ်နီၤ. ယကတဲမးပှဲၤန့ၣ်လီၤနီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.